ဖဲနံၤညါအံၤ ဒိပြိးလၢ လဲၤ ပကလဲၤဃုအီၣ် mango, mango ပၢ်, mango ပၢ်. အဝဲလဲၤကဂၤဘၣ်, ပှၤလဲၤဝဲနုာ်ဆိလၢတၢ်ဖျၢၣ်ပူၤတဝဲ. ဝဲမုၢ်နုာ်လဲၤပှ့ၤ coffee လံဧါ. ကဲ ဘၣ်လဲၤဝဲနုာ်ဖဲလၢ အက့ၢ်ဖဲမး အက့ၢ်, Welcome to မတၤလဲၣ် ဖၢမ့ၢ် ဒ်လဲၣ် mango ပၢ် နီၣ်ပနၢ်, ကဲ ပကလဲၤလီၤ, မ့ၢ်လဲၤပှဲၤဂၤလဲၣ်, လဲၤ ဘၣ်ဆါဝဲ, နဟဲထဲအီၤလၢယဲၢ်ဝဲဆါဝဲ, ဘၣ်ဆါပာ်ဝဲလံ. တဂၤ 10 ဝဲန့ၣ်ဒ်, လၢ battery ကလၢဂၤလီၤ, ကဘၣ်ဟ့ၣ်လီၤတၢ်ပှ့ၤ. Around about $45 worth. So they're cheaper today than normal. You need to go, they're a bit harder to find. You have to get under the trees and look up. Take the pole pickers because they'll be up high. Head towards the back of the orchard, probably to the north side. Thank you. ဟ့ၣ်ဝံၤလံ မ့ၢ်ဟ့ၣ်တၢ်ဘျီန့ၣ်ယလီၤ. ကဲ, ဟဲဘျီဒုးပကလဲၤလီၤ. လၢ, န့ၣ်, ပအိၣ်ဖဲပၢ်အံၤ, ပအိၣ်လၢ Melbourne, ပအိၣ်လၢ Melbourne, ပဘၣ်တခိးသၣ်ဘၣ်, ဘၣ်ဟဲဃုအီၣ်တခိးသၣ်လၢ Perth, ဒီးဃုအီၣ်တခိးသၣ်နီၤ, တခိးသၣ်ထူၣ်အအိၣ်လၢယဲၢ်အံၤ, ခိးသၣ်ထူၣ် လၢ, ယဲ, လၢအံၤ အဝဲပမၤဝဲအထူၣ်အထၣ်နီၤအံၤ, အဝဲန့ၣ်ဘၣ်လဲၤဘျၢၣ်အခိးထူၣ်ဘိဃိန့ၣ်, န့ၣ်, မ့ၢ်စံယၤနာ်က့မၤဘၣ်တဘိယံၤနီၤ, ကဲ, လဲၤဧါ လဲၤဧါ လဲၤဧါ, ပကလဲၤဟံးအီၣ်တခိးသၣ်လၢဝဲဒၣ်, ဟံးအီၣ်တခိးသၣ်, ဖိဒါ, လၢအံၤဖိဒါကလဲၤဟံးအီၣ်တခိးသၣ်အံၤ, တိၢ်ကွၢ်တိၢ်ကွၢ်ဖိဒါပှ့ၤဘၣ်ဒိနီၤ, နီၢ်ဒျၣ်, လၢတခိးထူၣ်သုထံအံၤ, ကဲဘူရၣ်မးသိတထံ, ဒီးလၢတကွၢ်လၢအအိၣ်ဖဲန့ၣ်နီၤလီၤ, စးထၢလံလီၤတဲာ်ခီၣ်ထံးတၢ်ဒီးအံၤ, မၤမ့ၢ်ချ့လူၤဧၢ, မ့ၢ်စံယၤ, မ့ၢ်စံယၤမၤမ့ၢ်ချ့, ဟဲနုာ်လီၤလံ, တအိၣ်ဒံးဘၣ်, ဘၣ်လဲၤလၢအယံၤလီၤ, ပကလဲၤဒူၣ်မိၢ်ဖိအံၤ, ပှၤဟးကျဲပာ်န့ၣ်, တဲပှၤလၢဟးကျဲကပာ်ဝဲန့ၣ်, မနုၤတၢ်ဖျၢၣ်န့ၣ်ဂ့ၤဒံး, ဝ့ၢ်, ဒီး break က့ၤနၤ ဟဲတခိးသၣ်ယိၣ်, နခံဂၤလဲၣ်န့ၣ်ပၢ်, ကဲ ခဲအံၤပကလဲၤထံၣ်သးလၢခိးသၣ်ယိၣ်လၢဘၣ်ဟီဘၣ်နၤကျိလၢရၣ်တၢ်မုၢ်ဆံၣ်သးဘၣ်ဆံၣ်ဆးဘၣ်ဃီဒီး, မိၢ်တံၢ်လံနၤ, မိၢ်ပံၢ်လံနၤ, ကွၢ်လၢအခံပူၤသူလီၤန့ၣ်ဒၣ်, အခံပူၤသူန့ၣ် ဒ်အံၤကသ့ကဝဲကဲ, သ့ကစးဖျၢၣ်, ဝဲအံၤ, ကဲဟံးလၢဆံးဆံးဖိလၢ the first one ဘၣ်မၤလၢဆံးဘၣ်သ့, သ့ထံဘၣ်တကွံာ်ဘၣ်, ယၤအံၤခိးသၣ် လၢယဟံးဒွဲလၢဆံးတၢလၢ်လီၤ, အဂ့ၤမးဆံး အီၣ်ဒုးကွၢ်လၢနအဲၣ်အီၣ်ဒိၣ်မုၢ်, ပှၤလၢဟဲလၢ Melbourne ဂၤလီၤဒီး ဟဲတိၢ်ဒုးအီၣ်တကိးတၢ်လံ, ကွၢ်လၢအီၣ်မုၢ်, အီၣ်ဝံၤလီၤမ့ၢ်က့ၤကိၤအီၣ်ဟီန့ၣ် မ့ၢ်ပှ့ၤလီၤဆီလီၤ, ပှၤတိၢ်ခိးသၣ်ဘၣ်, အတိၢ်ခိးသၣ်ဖိဂ့ၤလံဂၤ, ကနၤတိၢ်ဝဲ, Wow, ပျၢ်ဝဲ, ကနၤ အတၢ်ခါယဝံၣ်တဲ, အနီၢ်နီၢ်လၢအဒိၣ်လၢန့ၣ် အဒိၣ်လၢနဒိၣ်ဝံၣ်ဒီးဟးဝံၣ်လၢဆံး, အဝံၣ်လၢဆံးဘိဒ်လဲၣ်, အမိၢ်လါဒ်, ကွၢ်န့ၣ် မ့ၢ်စံးယၤဒ်မနုၤ, ဘၣ်ဒိလံ, နတိၢ်တၢ်သ့ဒီး မ့ၢ်ဒိန့ၣ်ဧါ, ကဲဒိးနၤန့ၢ်ဘၣ်နီၤ, Potato, potato. I'm not gonna give you a massage either. နတိၢ်မးလီၤ, နတိၢ်အီၣ်, နတိၢ်အီၣ်ဘၣ်လီၤ, ယပၢၢ်ထံ ပှၤဟဲစိာ်ထံန့ၣ် ယမါယၤ, တၢ်သ့ၣ်ခံဂၤ, ပှၤသုကွၢ်ကွၢ် ခိးသၣ်ကျါယၤ တၢ်မံရူၤရူၤ တၢ်သးရူၤရူၤ တၢ်လၢအတၢ်ဖျိအဂီၢ်လီၤအံၤဒီး, ကွၢ်လၢခါတၢ်ဖျိလီၤ. ပှၤဘျၢတၢ်ကနၤဝဲ, ကဲ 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 ဝဲကဘျၢတၢ်, ပှၤဘျၢတၢ်ကနၤနၤ, ဘျၢတၢ်ကနၤ, တၢ်ခါမိၢ်လါအဖိအပှံၤ, ဒီးတၢ်ဖျိ, အတၢ်ဖျိဒ်လၢ ကွၢ်မ့ၢ်စံယၤဒီး, ကွၢ်နီၤ, အစဲးဘိအိၣ်လံနီၤအံၤ ယဝဲဘၣ်လဲၤဖံ, အဝဲတခိးခါအံၤန့ၣ် အဝဲသ့ၣ်သူၣ်ထီၣ်န့ၣ် ကွၢ်လီၤဆီယံၤနီၤ, အတၢ်ဖျိအဖျိလဲၤလိာ် တခိးဖိလၢဟံၣ်လၢဃီန့ၣ် အဝဲ, အဖျိအဝံၤလီၤဒီးအလၣ်လီၤဝံၤတဝီဝီမ့ၢ်ဧါ, နကွၢ်ယၤလၣ်နာ်က့ၤအလၣ်အထီၣ်ဘီလၢဘီဘီဒီး, ဃ့ထီလီၤမးမးဘီမးမး, နဘျီတၢ်ဖျိအသီတရူးအသၣ်မံတရူးဒီးတဘၣ် အတၢ်အမံအိၣ်တလး အတၢ်ဖျိထီၣ်အိၣ်တလးဒ် ဘျီဒီးအတၢ်, ပှၤဟဲမးမး, နကွၢ်လဲၣ်, နကွၢ်လဲၣ်မ့ၢ်စံယၤ, မ့ၢ်စံယၤ, နကွၢ်ယဲလၤဖိလံၤဖိဂၤအံၤ, လိာ်ဖိလိာ်ဖိလံ, အဝဲဧါ ဝဲ, နၢ်ခုကွၢ်နၢ်ခုထီၣ်လၢသ့ၣ်ခံ, ထီၣ်တိၢ်ဝဲဒၣ်လၢသ့ၣ်ခံ, ဝဲမဲ, ဟဲကီးလံ ဟဲကီးလံ, အ့ လၢဂၤစ့ၢ်ကီးလဲၤလူန့ၣ်, လဲၤလူလၢဂၤနာ်က့ၤ နၢ်ခုယါလဲၣ်လီၤ. နတနၤဖိကုၢ်, I'm gonna take you there. Come here. Come on back. ကဲ, သုကွၢ် သုကွၢ်လၢပၤန့ၣ် အဝဲလၢပာ်ဝဲဒၣ်သူၣ်လီၤဒီးအဝဲအသီန့ၣ်တကျိၤအသီတကျိၤဒီး, အတဲအီၤလၢတနွံညါဒၣ်တၢ်လီၤစှၤလံမး မ့ၢ်သ့ၣ်, ပှၤတၢ်ဝဲ, တခိးသၣ်လီၤဆီအိၣ်က့ၤ, အလီၤဆီကပှၤဒံၣ်ချံမး နဘၣ်က့ၤဟ့ၣ်လီၤပှ့ၤ, ခဲန့ၣ်, အဆ့ကၤဘၣ်အါမးတဂ့ၤ, ပှဲၤနီၣ်ဘဲဧါ, အီၣ်လၢပှဲၤလဲၣ်လဲၣ်, အီၣ်ခံဖျၢၣ်မးလဲၣ်ဘၣ်, ယအီၣ်လၢဖျၢၣ် 40 လံ, တၢ်ဟးတကံလိလီၤ, တကံလိလၢာ်လံ, အိၣ်လံ, Trevor, အီၣ်ဝံၤဧါ. နဝံၤဧါ. အတဲဝဲယၤလီၤန့ၣ် အမံဧါ. အမံ, အမံ, yes, အမံဘီ, အမံဘီ, အဆၢ. Let's go. Let's go. Where is your queen? Yeah, my queen here. ဟးဒီးဖိဒီးလံၤမၤတပ့ၢ်ဘၣ်နၤ, ဟးဒီးဖိပာ်ယလံၤပာ်ယလိၤပာ်ယ, ယလိၤအိၣ်တဂၤယကွၢ်က့ဒီးနိလၢပှၤတၢ်န့ၣ် ဘှီလဲၤလိၤ, မ့ၢ်လဲၣ် အ့ဒီးကၠိ, အ့ဘၣ်ကၠီ, ဒီးတၢ်ကူၣ်တၢ်အ့ကဲထဲမဲန့ၣ်, ကွၢ်ယၤမိၢ်မဲာ်လံ. ပှၤခဲပကက့ၤလီၤ, မၤတပ့ၢ်လၢၤဘၣ်, အကဲလၢၤဘၣ်, အလၢပှဲၤလီၤ, ယသးပျၢၤယစ့ၢ်ဘၣ်, ကဲ go back, go back, မ့ၢ်ယကဲ, က့ၤဘၣ်အကၠီလံ. Bye bye, Malaysia. ကဲ က့ၤ. Trevor, you eat enough? You full? You full? You want more? Yeah, take more. ကဲ ခဲအံၤပဟးထီၣ် ပကဟဲက့ၤထီၣ်လၢကရၢၢ်ချၢ, အနီၢ်နီၢ်န့ၣ် ပမ့ၢ်ကွံာ်ထီၣ်ဖဲကရၢၢ်ချၢဘၣ် ဖဲကါပာ်ဝံၤန့ၣ်, ကွံာ်ထီၣ်ဖဲကရၢၢ်ချၢမး ဟဲက့ၤထၢအီၣ်က့ၤမး, မ့ၢ်ဟးမၤတၢ်ညါမးလဲၣ်, လဲၤလဲၤလဲၤ, လၢန့ၣ်ခဲအံၤပကက့ၤလီၤ, တခိၣ်တကျိၤဒုးတလိၣ်တဲဘၣ် တအ့ၣ်က့ၢ်ကိးဘၣ်. Yeah, come this way. အိၣ်ဒီးသူအိၣ်ဒီးဝါယါ. Yeah, that way better. The other way? Yeah. You go around there. ဝဲအံၤခဲပဟးထီၣ်လံ, ဒီးမ့ၢ်စံယၤဟဲက့ၤဖျိအလၢလံမး, မၤတပ့ၢ်လၢၤဘၣ်, ပက့ၤလီၤ, လၢန့ၣ်ကျီလီၤဝဲဒ့အဖီမၤဝဲရၣ်လၢဘၣ်ဟီပာ်န့ၣ် ကွံာ်ကျိမး, ဟဲလီၤဒ်န့ၣ် ဟဲက့ၤလီၤမ့ၢ်ဟဲက့ၤသ့က့ၤ ဖံစုခီၣ်ဟဲက့ၤသ့က့ၤ, အထုးန့ၣ်အီၣ်နၤက့ၤ ဝဲဖံဃီကျိးနိယဲဘ့ၣ်ဘၣ်, ယဲဒိးအိၣ်လၢကျိးဝဲယဲဘ့ၣ်, ဘီတကါတခိၣ်, ဝဲဟးဒ့ဝဲ, ဒီးမ့ၢ်ယၤနမၤယဲလီၤ, အဖိတဂၤဒ်ဂဲၤထံဒီးမုၢ်မုၢ်ဘၣ်ကၠီလံဘၣ်ကၠီဒီးခိၣ်တၢ်, အကဲသ့ကဝံၤလီၤဒ်ပက့ၤလီၤနီၤ. အယဲ ထဲမးမ့ၢ်ပှၤကွံာ်အီၤန့ၣ်လၢတၢ်ချၢ, ကဲသိးလၢက့ၤလၢပှၤလၢနံၣ်ခီလီၤကဲ, နတဲယၤလဲၣ်, မၤမံၤဖီဖီ, မၤမံၤဖီဖီဖီ, ယဲကကွံာ်န့ၢ်နၤ. Okay, let's go. ကဲ မ့ၢ်က့ၤထီၣ်လံ. နတၢ်လဲၤပှဲၤဘၣ်လီၤ, ဝဲမ့ၢ်က့ၤထီၣ် free လီၤ. ဒီး ထဲဘၣ်တၢ်ကွံာ်ထီၣ်နၤကိးဖဲန့ၣ်ဒီး, ဒီးဖီၣ်ဖီၣ်ဖီၣ်, တၢ်ကျဲမ့ၢ်အိၣ်ဘၣ်န့ၣ်, ဖီၣ်ဖီၣ်ဖီၣ်, အတခဲလၢာ်ဝဲဘၣ်တၢ်တဝါလၢၤဘၣ်, ထဲဝဲက့ၤလၢလံဧါ, အဲၣ်က့ၤဝံၤအဖျၢၣ်န့ၣ်ဘၣ်, အဲၣ်က့ၤဝံၤအဖျၢၣ်တၢ်. Go swimming today? ပၢ်န့ၣ်ဖံဒ့လိာ် ဘျီညါ, အံၤသးနံၣ်န့ၣ်က့ၤထံယၤဝဲတၢ်ဒိးဖဲ, မၤဒ်တၢ်ဒိး, ကဲ, ကဟဲတၢ်ဒ် ဟဲကွၢ်ကၠူၣ်သုန့ၣ်, ဟဲကွၢ်ကၠူၣ်သုန့ၣ်, ကဲ let's go. Yeah, let's go. ပက့ၤဒီးလီၤ, ဖုအတၢ်ခိးဒီးဝံၤလံ.